ကဲ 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 ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, ယဆိကမိၣ်သးလၢဆၢကတီၢ်နၣ်ရံၣ်ခါခါအံၤ တၢ်ကစီၣ်လၢအမံၤဟူ တၢ်ကစီၣ်လၢအဒိၣ်ကတၢၢ်ခါခါအံၤန့ၣ် မ့ၢ်ဝဲဒၣ် ပသရၣ်ဒိၣ်လွဲဖီအဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ် ယဆိကမိၣ်သးတၢ်ကစီၣ်တခါအံၤဒီး ပှၤအါဒံအါဂၤဒီးတဲအါမံၤအါမျိုးလီၤ. ဘၣ်ဃးဒီးကျိဒီးဝၣ်တၢ်ဂ့ၢ်တၢ်ကျိၤန့ၣ်ဒီး ပှၤအါဒံအါဂၤကဆိကမိၣ်ဝဲဒၣ် မ့ၢ်တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ်, မ့ၢ်ပှၤလဲၤခိးခးပသရၣ်ဒိၣ်လွဲဖီခီဧါ, မ့ၢ်ပှၤသးတမုာ်ဘၣ်အီၤ တဂၤဂၤခီဧါ, မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲသးဒ်လဲၣ်. အဃိသတးဒီးယဲဒၣ်သနာ်က့န့ၣ်ဒီး လၢယကျိာ်ယကျါဒၣ်ယဲန့ၣ် ယဂုာ်ကျဲးစၢး လူၤဃုတၢ်ကစီၣ်လဲၤလူၤက့လီၤ. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးပှၤလၢအကဟ့ၣ်ပှၤ တၢ်ကစီၣ်လၢအဂ့ၤကတၢၢ် ခါခါအံၤ အဝဲဒၣ်အိၣ်ဒီးယၤ လၢ video ပူၤလံ, အဝဲပကိးဝဲဒၣ်လၢဒ့ခွါသရၣ်ယိၤစူ, ကဲ ဟါလၢအဂ့ၤ ဒ့ခွါသရၣ်. မ့ၢ် မ့ၢ် ဟါလၢအဂ့ၤ သရၣ်. မ့ၢ်အဃိသတးဒီးန့ၣ် ယဆိကမိၣ်သးနီၤ အဝဲဒၣ်တချုးလၢယကကိးသံကွၢ်နၤတၢ်ဂ့ၢ်တခါဘၣ်အံၤ အတိခိၣ်န့ၣ် ယလဲၤကွၢ်ဆိ video နီၤ လၢန live လီၤ အဆၢကတီၢ် အဃိသတးဒီးန့ၣ်ဒီး ယကွၢ်မ့ၢ်ဝဲဒၣ်တၢ်တခါလၢ အလိၤညါဘၣ်ယၤဒိၣ်ကတၢၢ်လီၤ. ဒီးမ့ၢ်တၢ်ဂ့ၢ်တခါလၢယဆိကမိၣ်သး ယကနၣ်အဘၣ်ဘၣ်ယၤဒိၣ်ကတၢၢ်နီၤ ဒီးအဂၤတခါဒီး နီၤ ဒ့ဒၣ်နအိၣ်သဝီတပူၤဃီဒီးပသရၣ်ဒိၣ်လွဲဖီ အဃိသတးဒီးန့ၣ် နီၤ တိခိၣ်တခါန့ၣ် ပကမၤဆိညီတၢ်ဂ့ၢ်တၢ်ကျိၤလၢအဝဲဒၣ် ဘၣ်ဃးဒီးတၢ် ပှၤတနီၤဆိကမိၣ်ဝဲဒၣ်မ့ၢ်နီၤ လၢပှၤခးပသရၣ်ဒိၣ်လွဲဖီအဂ့ၢ် တၢ်တခါန့ၣ် ဘၣ်ဃးဒီးကျိဒီးဝၣ်ဘၣ်တၢ်ခးအဂ့ၢ်န့ၣ် နတဲပၠးဆိပှၤလၢတၢ်ဂ့ၢ်တခါန့ၣ်စဲးဖိမ့ၢ် မ့ၢ်ပှၤခးအီၤအိၣ်နီၢ်ကီၢ်က့ဧါ ဒ်လဲၣ်ခီလဲၣ် ဝံသးစူၤ နတဲပၠးကွၢ်ပှၤတစဲးဖိနီၤ. မ့ၢ် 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 အဝဲဒ်သိးယစဲးဖိလၢယတခွါမုၣ်အိၣ်နီၤ ယတခွါမုၣ်အိၣ်ခိး သရၣ်ဒိၣ်လွဲဖီလၢတၢ်ဆါဟံၣ်န့ၣ်နီၤ. မ့ၢ် အဝဲတဲလၢတၢ်ဂ့ၢ်ကဲထီၣ်န့ၣ် အဝဲတဲပၠးယၤန့ၣ် ဒ်သိးလၢ နတဲ သရၣ်ဒိၣ်လွဲဖီန့ၣ် အကဲဒၣ်ပှၤဟဲမၤတၢ်လၢသရၣ်ဒိၣ်လွဲဖီ မ့ၢ် အဒိဒ်သိးလၢအဝဲအိၣ်လၢကျိမ့ၢ်ဧါ အိၣ်လၢကျိဒီးအိၣ်လၢအဝၤမၤတၢ်ဖိ မ့ၢ် ပှၤမၤတၢ်ဖိဒီးအဝဲ ဟဲအိၣ်လၢသရၣ်ဒိၣ်လွဲဖီ မၤန့ၣ်အဝဲလၢကျိပူၤကဲန့ၣ်မ့ၢ် ကွၢ်ထွဲကျိ ကွၢ်ထွဲတၢ်သူၣ်တၢ်ဖျး ကဲဒၣ်ဝဲလၢအဖိ ကဲဝဲဒၣ်န့ၣ်လၢအဖိ အဖိခွါဂၤန့ၣ် ဘၣ်လၢကဝီၤနံၣ် 10 နံၣ် 10 10 ဘျဲၣ် မ့ၢ် ထဲန့ၣ်လီၤ. မ့ၢ် တဲဝဲဒၣ်န့ၣ် ကဲကဲန့ၣ်လၢအဖိခွါန့ၣ် အလီၢ်ကျိန့ၣ် မ့ၢ်ကျိန့ၣ် အလီၢ်ဝဲဒ်လဲၣ်ဒ်လဲၣ်ဟီဒီး ပတထံၣ်ဘၣ်. မ့ၢ် အဝဲန့ၣ်ယတခွါမုၣ်သ့ၣ်တထံၣ်က့ဘၣ်. တၢ်ဝဲအိၣ်လၢကျိပူၤဒီးနီၤ လၢကဲထီၣ်သးတၢ်ဂ့ၢ်န့ၣ် ကဲကဲကဲန့ၣ် အလီၢ်ကျိဒီးလီၤတံၢ်လံတဲဝဲ မ့ၢ် အလီၢ်ကျိဝဲန့ၣ်မ့ၢ် သရၣ်ဒိၣ်လွဲဖီဝဲဒီးအဝဲ ကအိၣ်ဘၣ်လၢတၢ်ကပၤ ဘူးဘူးဖဲတခွ့တခီၣ်န့ၣ်ဧါနီၤ. မ့ၢ် လၢအဝဲတဘၣ်ဒီးတပလီၢ်သးက့ဘၣ်ဒီး တထံၣ်လၢဖိသၣ်န့ၣ် ဂဲၤကျိက့ဘၣ် အဒိကဲန့ၣ်မး. မ့ၢ် မ့ၢ် အဃိန့ၣ် အဝဲဒၣ်ဂဲၤဝဲဒ်လဲၣ်ဒ်လဲၣ်ဒီး အဝဲ ပနၢ်တပၢၢ်ဘၣ် ပကတဲမးလၢအဝဲန့ၣ် အကျိန့ၣ်ဒ်သိးလၢ ဝံၡါ ကဲန့ၣ်မး လဲၤခွဲးဘၣ်ဝဲဧါ လဲၤခွဲးဘၣ်ဝဲလီၤဒီး အဝဲ ဘၣ်ဝဲလၢသရၣ်ဒိၣ်လွဲဖီန့ၣ် မ့ၢ် အဃိန့ၣ်ဒီး တၢ်ကဲထီၣ်သးဖဲန့ၣ်လီၤ ဘၣ်ဃးလၢကျိဂ့ၢ်န့ၣ်မး. မ့ၢ် မ့မ့ၢ်လၢမတၤဂၤခးမတၤဂၤခးဒီး အဝဲဒီး တၢ်တခါန့ၣ်ဒီး အဝဲ ပတဆိကမိၣ်ဒံးဘၣ်မး. မ့ၢ် အခီပညီန့ၣ်ဒီး ကျိတခါန့ၣ် မ့ၢ်မတၤတဂၤတၢ်လဲၣ်နဝံသးစူၤ သရၣ်ဒိၣ်အတၢ် မ့တမ့ၢ်ဘၣ်ခီ မ့ၢ်ဖိသၣ်အပၢ်တၢ်ခီဧါ မ့ၢ်မတၤတဂၤအတၢ်လဲၣ်. ယဆိကမိၣ်န့ၣ် ကဘၣ်မ့ၢ်လၢဖိသၣ်အပၢ်တၢ်လီၤ. ယဆိကမိၣ်မး. မ့ၢ် ဒ်သိးလၢကျိန့ၣ်မး ဘၣ်မနုၤဃိလၢအဝဲလဲၤအိၣ်လၢကျိပူၤ ဒီးလဲၤအိၣ်လၢဒဲအဃိန့ၣ်ဒီး မ့ၢ်ဘၣ်ဟးခးအီၣ်တၢ်ကဒံကဒါဒီး ဘၣ်သူကျိယဲယၤန့ၣ်ဒီး မ့ၢ် မ့ၢ် အခီပညီတၢ်န့ၣ် ကျိဝံသးစူၤ မ့ၢ်ကျိဖုၣ်မ့ၢ်ကျိထီလဲၣ်နၤ. တၢ်တခါန့ၣ်ဒုးတဲတဘၣ်လီၤတံၢ်ဘၣ်နၤ အဝဲအတဲဝဲဒၣ်လၢကျိ မ့မ့ၢ်လၢဖုၣ်အထီဒီး ပတဲလီၤတံၢ်တဘၣ်ဘၣ်တၢ်တခါန့ၣ် ဂ့ၤဂ့ၤ ယဆိကမိၣ်န့ၣ် ပအိၣ်လၢကစၢၢ်ကျါ အူကွဲၤဒီးအါတက့ၢ်လၢပှၤသူဝဲဒၣ် ပျဲၢ်ပျိမး ပျဲၢ်ပျိ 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 မ့တမ့ၢ်ဘၣ်ဒီးဘီကၤလီၤ. မ့ၢ် အံၤဒီးမ့မ့ၢ်ဘီကၤဒီး ဘီကၤဂ့ၤ ပျဲၢ်ပျိဂ့ၤ တၢ်န့ၣ်တၢ်အိၣ်ဒီးလူၤချံ အိၣ်ဒီးတရံးဖိနီၤ. ကဲန့ၣ်မး ကဲန့ၣ်မး ဘၣ်မနုၤဃိ ဘၣ်မနုၤဃိလၢအဝဲတဲ ခွါမုၣ်တဲန့ၣ် တၢ်ဘၣ် ဘျုးထံၣ်ညါမး ကဲန့ၣ်ဒီး ဆိကမိၣ်လၢကဘၣ်မ့ၢ်လၢ တဘျုးဆူညါ ကဘၣ်မ့ၢ်လၢလူၤချံလီၤ. တဘျုးဆူညါကကန့ၣ်နီၤ တမ့ၢ်တဘျုးထံၣ်ဘၣ် တဘျုးဆူညါန့ၣ်ကွၢ် တဲဒၣ်တၢ်ဘၣ်လၢအစုယဲ တၢ်ဘၣ်လၢအကပၤယဲ ကဲန့ၣ်ဒီး တၢ် ဒ်သိးတၢ်န့ၣ် လီၤဘၣ်လၢပသူၣ်ဘၣ်ယဲ ကဲန့ၣ်ဒီး Okay မ့မ့ၢ်ကန့ၣ် တိခိၣ်တပတီၢ်န့ၣ်ဒုး ပကဆိကမိၣ်ပာ်စၢၤလၢပှၤတခးအီၤနီတဂၤဘၣ် ခီပညီတမ့ၢ်ဒုၣ်ဒါပှၤသးတမုာ်အီၤဘၣ် ဟဲခးအီၤဒုးတမ့ၢ်ဘၣ်ပျၢ်လဲၣ်နီၤ တၢ်တခါန့ၣ် တမ့ၢ်ဘၣ် တမ့ၢ်ဘၣ် လၢတဲတဲဝဲဒၣ် ယတဲဝဲန့ၣ်မး တမ့ၢ်ဘၣ်တၢ်တခါန့ၣ် ဆိကမိၣ်လၢ အခီပညီနတခွါမုၣ်န့ၣ် မ့ၢ်ပှၤလၢအတဲပျၢ်နၤ ဒီးမ့ၢ်ပှၤတဂၤစ့ၢ်ကီးခါခါအံၤန့ၣ် အဝဲအိၣ်ဒီး ပသရၣ်ဒိၣ်လွဲဖီလၢတၢ်ဆါဟံၣ်အပူၤစ့ၢ်ကီးဒ်န့ၣ်နီၤ. မ့ၢ် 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 ကဲဝဲသရၣ်ဒိၣ်လွဲဖီ အကၠီဝဲၢ်ကိအဖိသဒါဘၣ်. အၢ ဒီးခီပညီဒီးတၢ်ဖိဒိၣ်တံၢ်နီၤဒီး အမိၢ် အဝဲယတခွါမုၣ်အမိၢ် အမိၢ်လၢယပၢ်ဒီပုၢ်ဝဲၢ်မး. မ့ၢ် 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 အဝဲကဲပှၤလၢအပာ်ဖျါထီၣ်တၢ်နီၤ. မ့မ့ၢ်ကန့ၣ်ဃီန့ၣ်ဒီး ပသးမုာ်လီၤတစဲးဖိနီၤ. မ့မ့ၢ်ဒ်န့ၣ်ဒီး ပသးမုာ်လီၤလၢခီဖျိလၢ တမ့ၢ်လၢဒုၣ်ဒါ တမ့ၢ်လၢပှၤသးတမုာ်အီၤဘၣ် တမ့ၢ်လၢပှၤတၢ်ကူၣ်ထီၣ်ဖးလီၤလၢအအၢအသီဒုတမ့ၢ်ဒ်န့ၣ်ဘၣ်နီၤ. ပဆိကမိၣ်ကကန့ၣ်မးနီၤ ဒ်န့ၣ်အဘၣ်လီၤမ့ၢ်ဧါ. ပဘၣ်ဆိကမိၣ်ဆိကန့ၣ်လီၤ ဘၣ်ဆိကမိၣ်ကန့ၣ်လီၤမ့ၢ်. မ့ၢ် မ့မ့ၢ်ဒ်န့ၣ်ဃီန့ၣ်ဒီး ပသးမုာ်ထီၣ်တပတီၢ်နီၤ မ့ၢ်တဲလိၤလိၤမးနီၤ ပသးမုာ်ထီၣ်တပတီၢ်. မ့ၢ် သးမုာ်ထီၣ်တစဲးဖိ တၢ်ဂ့ၢ်တၢ်ကျိၤဃီဒီး အဝဲဒုး အဝဲပှၤအတဲဝဲယဲၢ်န့ၣ်မး. မ့ၢ် မ့ၢ် တၢ်လဲၤတၢ်လဲၤဃီဒီး ပကသံကွၢ်ကဒါက့ၤအသုသ့ၣ်ဒီးလၢလီၢ်ခံတဆီ. မ့ၢ် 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 အဝဲန့ၣ်ဒီး မ့ၢ် မ့ၢ် မ့ၢ်တဲ အဝဲတၢ်ခါန့ၣ်ဃီဒီး ကဘၣ်က့ၤသံကွၢ်က့ၤဒီးလၢအဝဲ ဖိသၣ်အပၢ်တထံၣ်ဒံးမး. မ့ၢ် တၢ်အိၣ်သးတၢ်ဂ့ၢ်ကဲထီၣ်အဒိကဲန့ၣ်ဒ် ကဲဃီဒီး ကိၢ်ထီၣ်လၢလၢ ကိၢ်လၢလၢအဃိန့ၣ်ဒီး မ့ၢ်အတၢ်ကဲထီၣ်တၢ်ဖဲန့ၣ်ဘျီဒီး တၢ်နကဘၣ်ဟဲဆှၢ နကဘၣ်ဟဲဆှၢန့ၣ် စးထီၣ်လၢအကျိၤန့ၣ် လၢတၢ်ဆါဟံၣ်န့ၣ် အူကွဲတၢ်ဆါဟံၣ်န့ၣ် ဘၣ်ဟဲလၢဒီနၣ်ရံၣ်ယံၤလီၤ. မ့ၢ် မ့ၢ် နကနီၣ်ကၣ်ချ့ချ့နီၤတယံာ်ဘၣ်န့ၣ်ဒ် မ့ၢ် မ့ၢ် ကဲ အဝဲန့ၣ် တဟိၣ်တပတီၢ်နီၤ ဘၣ်ဃးဒီးကျိအတၢ်ဂ့ၢ် ဘၣ်ဃးဒီးပှၤခးအီၤအတၢ်ဂ့ၢ်တၢ်ကျိၤ အဝဲရှဲလံအခီပညီန့ၣ်ဒီး လၢပသ့ၣ်ညါတဟိၣ်တပတီၢ်န့ၣ် ဒုးတမ့ၢ်ပှၤတၢ်တိာ်လၢအအၢအသီသ့ၣ်တဖၣ်အတၢ်ကူၣ်ထီၣ်ဖးလီၤဘၣ်. မ့ၢ်ဒၣ်ပှၤဖိသၣ်တဂၤအတၢ်ဂဲၤကျိၤ ဒီးကျိန့ၣ်ပိၢ်ဖျဲးဘၣ်ဝဲဒၣ်ပသရၣ်ဒိၣ်လွဲဖီန့ၣ်လီၤ. ကဲ လၢပသရၣ်ဒိၣ်လွဲဖီအတၢ်အိၣ်သးခဲခါအံၤ တခီ ဝံသးစူၤ နဒုးသ့ၣ်ညါပှၤတစဲးဖိ ယဆိကမိၣ်သး ပှၤလၢအဲၣ်ဘၣ်အီၤသ့ၣ်တဖၣ်လၢကီၢ်ပူၤမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ ကဘၣ်သးသ့ၣ်ညါတၢ်ဂ့ၢ်တခါအံၤဒိၣ်မးန့ၣ်လီၤ. မ့ၢ် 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 ဘၣ်ဃးလၢတၢ်အိၣ်သးခဲအံၤဃီဒီး ပကတဲမးလၢအဝဲန့ၣ် ပှၤလဲၤဆှၢလၢတၢ်ဆါဟံၣ်ခါ, မ့ၢ် ပှၤလဲၤဆှၢတၢ်ဆါဟံၣ်ခါန့ၣ် အဝဲန့ၣ်မၤသးလၢအဝဲ နီၢ်သးဒ် နီၢ်သးကဲကဲဒ်မး, မ့ၢ် နီၢ်သးကဲကဲဒ် တုၤလၢလဲၤတုၤ လဲၤတုၤလီၤဒီး အဝဲ ကၠိဖိလီၤဒီး အဝဲတနီၣ်သးလၢၤဘၣ်. မ့ၢ် နီၣ်သးလၢၤဘၣ်ဒီး အဝဲဒီး အိၣ်လၢဝဲဒၣ်လၢ emergency အိၣ်လၢ ICU ပူၤန့ၣ် ဘၣ်ဒီး အဝဲ ယပၢ်မုၣ်တဲယၤန့ၣ် ခဲအံၤန့ၣ် အဝဲ အိၣ်ခိးဝဲဒၣ်ကဘီယူၤနီၤ, မ့ၢ် ကဘီယူၤ ကဘီယူၤလၢ helicopter လၢ ဆိကမိၣ်ဒီး ပူၤကွဲးပူၤကဲဖိဒီး အဝဲကအိၣ် helicopter လီၤ လၢဘၣ်ကလဲၤဆှၢလၢကဘီယူၤလၢအချ့ကတၢၢ်န့ၣ်မး. မ့ၢ် မ့ၢ် ခဲအံၤဒုးန့ၣ် ပကတဲမးခဲအံၤ ပှၤဆှၢထီၣ်လံနီၤ, မ့ၢ် ဆှၢထီၣ်လၢခံ ပှၤဆှၢထီၣ်လၢခံမဲာ်လံ. မ့ၢ် မ့ၢ် တၢ်ဆါဒီး ဟါနၤယါနီၤ, မ့ၢ် တုၤလၢသးပ့ၤနီၣ်သးတနီၣ်သးလၢၤဘၣ်န့ၣ် ခီဖျိလၢ ယဆိကမိၣ်သွံၣ်ဒီးသွံၣ်လီၤအါမး. မ့ၢ် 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 သွံၣ်လီၤအါအဃိန့ၣ် ခဲအံၤန့ၣ် ဆှၢထီၣ်လၢတၢ်ဆါဟံၣ်လံနီၤ, မ့ၢ် အဃိဒီးခဲအံၤဃီဒီး အဝဲမ့ၢ်အိၣ်သးဒ်လဲၣ်ဒ်လဲၣ်ဒီး အဝဲပတသ့ၣ်ညါလၢၤဘၣ်, ဂ့ၤဂ့ၤဒီးနးဒီးနးလီၤတံၢ်လံ. မ့ၢ် အဝဲန့ၣ်မ့ၢ်ဝဲဒၣ် ပသရၣ်ဒိၣ်လွဲဖီနီၤ ဘၣ်ဃးဒီး ပဟဲ update ဂုၤနီၤ တၢ်ကစီၣ်သ့ၣ်တဖၣ် ဆူသမူသကိးသ့ၣ်တဖၣ်ကသ့ၣ်ညါထွဲဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီး ဒ့ခွါသရၣ်ယိၤစူအဝဲဒၣ် ပာ်ဖျါဝဲဒၣ်အသိးလီၤ. မ့ၢ်ပှၤတဂၤနီၤ ဘၣ်ဒီးကျိဝံၤဘျီသးပ့ၤနီၣ်အသးလံဒီး ပတဲလၢနးလီၤ, ပတဲလၢနးလီၤ. အဃိသတးဒီးန့ၣ်ဒီး အဝဲအံၤဒီး တၢ်ဂ့ၢ်တၢ်ကျိၤလၢ အဝဲဒၣ် နအဲၣ်ဒိးပာ်ဖျါဒုးသ့ၣ်ညါပှၤလၢ အကွၢ်တၢ်ဖိသ့ၣ်တဖၣ်န့ၣ် မ့ၢ်အိၣ်လီၤတိၢ်လီၤဆီတမံၤမံၤဒံးစ့ၢ်ကီးဧါ. အဲၣ်ဒိးပာ်ဖျါက့ၤလၢအဝဲ အကွၢ်တၢ်ဖိနီၤ, မ့ၢ် ခဲဒီး အရ့ဒိၣ်ကတၢၢ်န့ၣ် အဝဲ ပသ့ၣ်နီၣ် ဖါတံၢ် သရၣ်ဒိၣ်လွဲဖီလၢတၢ်ထုကဖၣ်နီၤ, ကွၢ်တၢ်ထုကဖၣ်အကွၢ်ကတၢၢ်လီၤ. ဒ်သိးလၢအဝဲပူၤဖျဲးဒီး တၢ်သံတၢ်ပှၢ်မးနီၤ, မ့ၢ် တၢ်လၢတၢ်ထုကဖၣ်အစိကမီၤဒီး မၤတၢ်သ့လီၤ, တၢ်လၢကစၢ်ယွၤလီၤ. ကဲဒီး အဂၤတထံၣ်န့ၣ် အဲၣ်ဒိး အဝဲတဲဒ်သိးလၢ ပှၤကွၢ်တၢ်ဖိကိးဂၤဒဲးနီၤ, ဖဲဖးနီၤဖးနီၤ, ဖဲဖးနီၤဖးတဘၣ်လၢ တဘၣ်ဟး တဲဒ်သိးလၢ ပာ်ဒ့ၣ်ပာ်ကမၣ် ပှၤညီလၢန့ၣ်တဂ့ၤ လၢန့ၣ်တဂ့ၤ လၢန့ၣ်တဂ့ၤ ယဲန့ၣ်မး, မ့ၢ် မ့ၢ် ခီဖျိလၢ တၢ်ဂ့ၢ်ခဲဂီၤဒီး ကဲထီၣ်သး က မး ဒ်သိး accident မး အဃိန့ၣ် သ့ၣ်ညါလီၤတံၢ်လီၤဆဲး တၢ်ဂ့ၢ်နီတမံၤဒံးဘၣ်အဃိန့ၣ် တၢ်လၢအရ့ဒိၣ်ကတၢၢ်န့ၣ် နကဘၣ်တဲန့ၣ် သ့ၣ်နီၣ်လၢတၢ်ထုကဖၣ်လီၤ. သ့ၣ်နီၣ်လၢတၢ်ထုကဖၣ်န့ၣ် အဝဲခိၣ်သ့ၣ်ဒိၣ်ကတၢၢ်လီၤမး. လၢပကွၢ်တၢ်ပူၤအဂီၢ်န့ၣ် ဟ့ၣ်ဂံၢ်ဟ့ၣ်ဘါ, ဟ့ၣ်ဂံၢ်ဟ့ၣ်ဘါ ဒီးဆၢဂ့ၤဆၢဝါ ဒီးသ့ၣ်နီၣ်လၢတၢ်ထုကဖၣ် အဝဲန့ၣ်လၢပှၤကွၢ်တၢ်ဖိအဂီၢ်ကိးဂၤဒဲးမး. မ့ၢ် အဝဲန့ၣ်မ့ၢ်ဝဲဒၣ်ပဒ့ခွါ သရၣ်ယိၤစူ အဝဲဒၣ်ဒုးသ့ၣ်ညါပှၤန့ၣ်လီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အဃိသတးဒီးန့ၣ်ဒီး တုၤမ့ၢ်လၢပနၢ်ဟူကကါအံၤဘျီန့ၣ်ဒီး တၢ်ဂ့ၢ်န့ၣ်အိၣ်ဝဲဒၣ်ခံခါနီၤ, တိခိၣ်တခါဘၣ်ဃးဒီးပှၤခးအီၤအဂ့ၢ် ကျိဝၣ်အဂ့ၢ် အတၢ်တခါန့ၣ်ဒုးရှဲလံနီၤ, မ့ၢ်ဘျီဒီးခံခါတခါဒီးပသရၣ်ဒိၣ်လွဲဖီ အတၢ်အိၣ်ဆူၣ်အိၣ်ချ့အဂ့ၢ် အဃိသတးတၢ်လၢပလိၣ်ဘၣ်ခဲခါအံၤန့ၣ် မ့ၢ်ဝဲဒၣ်တၢ်ဃ့ဘါထုကဖၣ်နီၤ, အခီပညီန့ၣ်ဒီး တဂၤလၢတၢ်ဘူၣ်တၢ်ဘါနီၤ, တၢ်လၢပှၤအဲၣ်ဘၣ်အီၤန့ၣ်ဒီး ပဒီပုၢ်ဝဲၢ်လၢပှၤဘါသီခါတအိၣ်က့ၤနီၤ, လၢပှၤခရံာ်ဖိတအိၣ်က့ၤ အဃိသတးဒီးန့ၣ်ဒီး တဂၤလၢတၢ်စူၢ်တၢ်နာ်နီၤ, တဂၤလၢတၢ်စူၢ်တၢ်နာ် ပကသ့ၣ်နီၣ်ထီၣ်သကိးနီၤ ပသရၣ်ဒိၣ်လွဲဖီခဲခါအံၤနီၤ, ဒ်သိးဒီး ဒ့ခွါသရၣ်ယိၤစူတဲမုၢ်ကီးဒုးလဲၤလၢတၢ်ဆါဟံၣ်လၢကံမဲလံနီၤ, ဘၣ်တၢ်လဲၤဆှၢအီၤလံ အဃိသတးဒီးန့ၣ်ဒီး အဝဲဒၣ်တမံၤဂ့ၤတလၢ်ဂ့ၤဒီး ယဘၣ်စံးဘျုးနၤဖးဒိၣ်ညါနီၤ လၢနဟ့ၣ်ယၤတၢ်ဆၢကတီၢ်နီၤ လၢတဟါညါအံၤနီၤ. မ့ၢ်မ့ၢ် တၢ်ဘျုးနီၤ, ကစၢ်ယွၤဆိၣ်ဂ့ၤနၤ လၢနတၢ်လဲၤတၢ်က့ၤနီၤ, ခဲခါယကွၢ်လၢနနီၣ်ကါဒီးနတချုးစ့ၢ်ကီးဘၣ်နီၤ. မ့ၢ်မ့ၢ် ကစၢ်ယွၤအိၣ်ဒီးနၤ, တၢ်ဘျုးဒိၣ်မးနီၤ, ကစၢ်ယွၤဆိၣ်ဂ့ၤနၤ. ကဲ ပကမၤကတၢၢ်က့ၤပတၢ်သံကွၢ်နီၤ တနံၤညါအံၤ ထဲထဲအံၤပာ်စၢၤလီၤ. တၢ်ဂ့ၢ်လီၤတိၢ်လီၤဆီမ့ၢ်အိၣ်ထီၣ်နီၤ ယက အခီပညီလၢပဒ့ခွါသရၣ်ယိၤစူတကပၤနီၤ တၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်ထီၣ် လၢမ့ၢ်အဲၣ်ဒိးဒုးသ့ၣ်ညါနီၤ ပှၤကွၢ်တၢ်ဖိသ့ၣ်တဖၣ်ဆဲးကျိးယၤသ့စ့ၢ်ကီးန့ၣ်လီၤ. တၢ်ဂီၤမူတကုာ်ညါအံၤဒီး ပကမၤကတၢၢ်က့ၤအီၤထဲထဲအံၤလီၤ. တၢ်ဘျုးလီၤ.